ကဲ သုးခိၣ်ကံသူ ခဲပနၢ်ဟူလၢ မြဝတီ ခဲန့ၣ် ဆီလီၤမၤပျဲ ပှဲၤထၣ်မြဝတီပူၤန့ၣ် ပမ့ၢ်တၢ်ဒိၣ်တၢ်ကျဲၤ တၢ်တိာ်ကျဲၤအိၣ်ပာ်ဒ်လဲၣ်ဧါ, နစံးဆၢဝဲသ့ဧါနီၤ. မ့ၢ်သရၣ်နီၤ ဘၣ်ဃးသးလၢ မြဝတီ န့ၣ်နီၤ, ဘၣ်မနုၤလၢယဘၣ်ဆီလီၤယသုးလဲၣ်န့ၣ် ပှၤပဲာ်ဖးနီၤဖးမံမ့ၢ်လၢယၤနီၤနီၤ, ဒီးယသုးလၢယပာ်လီၤလၢ မြဝတီ န့ၣ် တမ့ၢ်တၢ်နီတမံၤဘၣ်. ယဘၣ်ယိၣ်န့ၣ်နီၤ ဒ်သိးလၢ တၢ်ကဲထီၣ်သးမဟါကလၢကီးတရံး ဖဲတၢ်ကဲထီၣ်သးလၢကီးတရံးန့ၣ်ယၤ ယသးအုးမးလၢပယီၤန့ၣ် ခဲတၢၣ်လီၤဘၣ်ဖုး ကဝဲဒၣ်ကျိဖးဒိၣ်အချံလၢ မြဝတီ အဝ့ၢ်န့ၣ်, အဃိန့ၣ် ယဂုာ်ကျဲးစၢးတြီဆၢလၢအဂ့ၤ ဒီးယဟံးအတၢ်ဘံၣ်တၢ်ဘၢဒၣ်လီၤ. ပတနီၤနီၤထံၣ်ဝဲဒၣ်လၢ ပှၤကဟဲခးဖှိၣ်ဝဲနီၤ, ဒ်သိးပဒီပုၢ်ဝဲၢ်သုးသ့ၣ်တဖၣ်လၢ ပာ်ဖှိၣ်ထီၣ်သးကညီဖီၣ်စုကဝဲၤတဖၣ်န့ၣ်ယၤ ကဟဲခးဝဲန့ၣ်တမ့ၢ်ဘၣ်နီၤ. ကနဲ အဝဲသ့ၣ်လဲၤခးကီးတရံး တၢ်ဂ့ၢ်ဝံၤန့ၣ်နီၤ ခဲအံၤမးန့ၣ် လၢထံချၢကီၢ်ချၢန့ၣ် သီၣ်မးတကတၢၢ်ဒံးဘၣ်. အဃိန့ၣ်နီၤ ကဟဲခးမြဝတီ န့ၣ် ယတဆိကမိၣ်ဘၣ်နီၤ. ဘၣ်မနုၤလဲၣ် မဟါတဟါန့ၣ်နီၤ တမ့ၢ်ဒ်နံၣ်ထီၣ်သီဒံးဘၣ်, ဒီးတမ့ၢ်ဒ်လၢမံပိာ်ပှဲၤဘၣ်, တမ့ၢ်လၢတရူးနံၣ်ထီၣ်သီဒံးဘၣ်ယၤ, ပှၤဟဲဒွဲၣ်န့ၢ်ယၤမံဘါဖဲမြဝတီ တဒါတ့ၢ်န့ၣ်, ယတဲဒီးမၤလံကန့ၣ်တဂ့ၤမးနီၤ, ပကစၢ်နံၣ်ထီၣ်သီမ့ၢ်ဘၣ်န့ၣ် ပကစၢ်ဒွဲၣ်သ့လီၤယၤဒီးနီၤ. အဃိသတးန့ၣ် ဘၣ်ထွဲလၢယပာ်လီၤတၢ်ဘံၣ်တၢ်ဘၢန့ၣ် ယသးအုးလၢ စစ်ကောင်စီ မၢလၢ စစ်ကောင်စီ ကျွန်တော်တို့ မြဝတီထဲမှာ သူတို့လေယာဉ်နဲ့ ဗုံးလာကြဲမလို့ ကျွန်တော်တို့ နယ်ခြားစောင့်တပ်အနေနဲ့ အဲ့ဒါကတော့ ပြည်သူလူထုအတွက်ကို ကာကွယ်စောင့်ရှောက်ပေးနေတာပဲ ကျွန်တော်က တာဝန်ယူထား လုံခြုံရေးချထားတာပေါ့နော်။ အဲ့ဒီ မြဝတီထဲက ဒါကတော့ ကျွန်တော်တို့ BGF အနေနဲ့ပေါ့နော်။ အဝဲန့ၣ်လၢယသုးတကပၤန့ၣ်နီၤ, ပှၤကိးယၤကျီၢ်မၤဆူၣ်သူၣ် ထွံၣ်ပယီၤတဖၣ်န့ၣ် နမၤလဲၤလိာ်ဒီးနပာ်ထွံၣ်ပယီၤန့ၣ်, တၢ်န့ၣ်တမ့ၢ်ဘၣ်, တၢ်န့ၣ် ယသးအုးလၢကဟဲတၢၣ်လီၤဘၣ်ဖုးဘီ, အဃိန့ၣ် ယဟံးတၢ်ဘံၣ်တၢ်ဘၢလၢမြဝတီ ဒါလီၤယၤဒီးနီၤ, မ့ၢ်ဝဲန့ၣ် သုးခိၣ်ဆံၣ်သူ ဖဲမဟါပထံၣ်ဘၣ်လၢကီးကရံးတၢ်ဒုးန့ၣ်နီၤ, ကညီသုးပာ်ဖှိၣ်သ့ၣ်တဖၣ်လဲၤပာ်ဖှိၣ်ဒီး ဒုးဝဲသုးမီၤစိရိၤအါမး, နာ်က့နဲနသုးတဖှဲးန့ၣ် မ့ၢ်တထံၣ်လဲၤပာ်လၢပှၤကျါလဲၣ်, မ့ၢ်နကဘၣ်နသးတဲယၤလဲၣ် နသုးတဖှဲးန့ၣ်အကျါန့ၣ်မး မ့ၢ်နီၤ ဘၣ်ဃးဒီးတၢ်ဂ့ၢ်ဝဲန့ၣ် ဘၣ်ယသးတမုာ်နီတစဲးဘၣ်ယၤဒီးနီၤ, ပကဲကညီမိၢ်ဖိဒ်သိးသိးလီၤနီၤ, ဒီးပပာ်ဖှိၣ်ထီၣ်သးသုးလၢပကလဲၤခးကီးတရံးဝ့ၢ်န့ၣ်နီၤ, သရၣ်, ပှၤတတဲယၤနီတစဲးဘၣ်, ပှၤတခွဲးတ့ၢ်ယၤနီတစဲးဘၣ်န့ၣ် ဘၣ်ယသးတမုာ်ဘၣ်. နီၢ်နီၢ်န့ၣ် မိၢ်ဒ်ယမ့ၢ်ကညီတဂၤန့ၣ် မိၢ်သးလဲၤယၤဒီးနီၤ, နီၢ်နီၢ်ပကညီမိၢ်ဖိကဒဲဒဲန့ၣ် ပဘၣ်ပာ်ပူၤတဖျၢၣ်ဃီလိာ်သးဒီးယၤနီၤ, ပဘၣ်သးတဖျၢၣ်ဃီ ဒီးပဘၣ်လဲၤဝဲ ဒ်သိး စည်းစည်းရုံးရုံး မ့ၢ်နီၤ, စည်းစည်းလုံးလုံး အသိးန့ၣ် ပကဘၣ်လဲၤဒ်သိးသိးဒီး ပှၤတတဲယၤနီတစဲးဘၣ်, ပှၤတခွဲးတ့ၢ်ယၤဘၣ်. အဃိန့ၣ် ဘၣ်ယသးတမုာ်ဘၣ်. ဒီးဖဲန့ၣ်န့ၣ် ပသကိးတဘျုးဂၤညါနီၤ, ကဒီးပခွါကၠီၤသဲသဲမတၤန့ၣ် မၤသကိးတၢ်ဒီးပှၤလီၤလၢညါန့ၣ်, ဒီးတတဲယၤနီတမံၤဘၣ်, သ့ၣ်လဲၤခူသူၣ်ဝဲဒီးဟဲက့ၤဒီးနီၤ, တၢ်ကဲထီၣ်သးန့ၣ် ပှၤထံၣ်က့ၤလၢယ BGF အံၤမ့ၢ်နီၤ, အဝဲန့ၣ်ဘၣ်ယသးတမုာ်ဘၣ်ယၤဒီးနီၤ, နီၢ်နီၢ်န့ၣ် သုးပာ်ဖှိၣ်န့ၣ် ကဘၣ်ကိးဃုာ်ဝဲဒၣ်ဒီးပဝဲဒၣ်သုးပၢၤကီၢ်ဆၢနီၤ, လၢပှၤထံၣ်ဝဲလၢပကဲပယီၤထွံၣ်ယၤ, အဃိန့ၣ် မိၢ်သးလဲၤဝဲအံၤ ဒီးပှၤတတဲယၤဝဲန့ၣ် ဘၣ်ယသးတမုာ်ဘၣ်. လၢတၢ်ဂ့ၢ်ဝဲန့ၣ် ဖီခိၣ်န့ၣ် တဘျီဘျီန့ၣ် ယဘံၣ်လီၤမဲာ်န့ၣ် အီၣ်မ့ၤမးတဝံၣ်လၢၤဘၣ်. သ့ၣ်နီၣ်ဘၣ်က့ၤ ဒီပုၢ်ဝဲၢ်စၣ်ပျီနီၤ, ယဒီပုၢ်ဝဲၢ်လါသ့နီၤ, ဘၣ်ယသးဘၣ်ဒိဒိၣ်မးနီၤ. အဃိန့ၣ် မ့ၢ်လဲၤလၢခံဒီးခွဲးတံၢ်ဒီးပှၤအံၤ, ဒီးတဲပီတၢ်ပီယၤဒီးနီၤ, ပကလဲၤဒ်သိးသိးပကခးယၤဒီးနီၤ. အဝဲန့ၣ် ကဲသုးခိၣ်ဆံၣ်သူးဒီး နသုးရ့ၣ် နသုးလၢအဂၤန့ၣ်မး, လၢသုးက့အဂၤန့ၣ်မး လဲၤထီၣ်ပီးလီၤခံဒီးပယီၤဒီး လဲၤမၤကဘံၣ်တဘုၣ်တၢ်လၢပှၤကမျၢၢ်ကျါ, ဒီး ပှၤခးပှၤသုးဖိခးန့ၣ်မး နဲထံၣ်ယဲလဲၣ် နဲဒၣ်တဲယၤဂ့ၢ်ယဲလဲၣ်မး နသုးရ့ၣ်ကျါန့ၣ် မ့ၢ်ဘၣ်ထွဲဒီးတၢ်ဂ့ၢ်တဖၣ်အံၤန့ၣ်မးနီၤ, အဝဲန့ၣ်နီၤ စးထီၣ်မးလၢ တၢ်တၢၣ်ပီသကိးန့ၣ် ယသုးန့ၣ်နီၤ ပူၤကွံာ် ဖဲမဟါ အဝဲဒၣ်လါဘ့ၣ် 10 န့ၣ် ယထုးလီၤက့ၤယသုးခဲလၢာ်န့ၣ် ပှၤထံၣ်ဝဲလီၤမးနီၤ, ဟဲက့ၤလီၤဒီဒူၣ်လၢသုးက့ယဲၢ်တကပၤန့ၣ် ဟဲက့ၤအိၣ်ဖှိၣ်ဖဲန့ၣ်, ဒီးယသုးလၢအိၣ်တီၢ်တဖၣ်န့ၣ် ဒ်သိးပိာ်မီၤဆံၣ် ပိာ်လၢကၠဲ ဒီးမီၢ်သိးမးနီၤ, ယတဲတန့ၢ်ဘၣ် သုးရ့ၣ်တဖၣ်န့ၣ် ယတဲအီၤ မၢလၢတဂ့ၤ ပယီၤတၢ်မၤန့ၣ်နီၤ ဟးဂီၤဝဲဒၣ်ပသုးပၢၤကီၢ်ဆၢအမံၤ, သနာ်က့န့ၣ် ယတဲတန့ၢ်ဘၣ်, အဝဲသ့ၣ်န့ၣ် သုးလၢအိၣ်တီၢ်တဖၣ်န့ၣ်နီၤ တဘၣ်ဃးဒီးပှၤလၢၤဘၣ်ယၤနီၤနီၤ, ပဝဲဒၣ်န့ၣ် ပမူဒါန့ၣ် သုးပၢၤကီၢ်ဆၢန့ၣ် ပဘၣ်ပၢၤဃာ်ကီၢ်ဆၢ ဘၣ်အိၣ်လၢတၢ်ကိၢ်ပူၤ ခဲအံၤဒီးကီၢ်ဆၢသ့ၣ်တဖၣ်န့ၣ်နီၤ တၢ်ဝဲစံးပှၤယံၤ တဘၣ်ဂီၢ်လၢၤဘၣ်, ဘုသၣ်သဲးအပှ့ၤသဲးထီၣ်မးယၤဒီးနီၤ. အဃိသတးန့ၣ် သုးလၢအလဲၤပိာ်သးခံတပယီၤတဖၣ်န့ၣ် တမ့ၢ်လၢယသုးဘၣ်ယၤဒီးနီၤ. ဖဲန့ၣ်ယတဲအီၤလဲၣ်တဂ့ၤ သုးတဖၣ်န့ၣ်မ့ၢ်နီၤ. အဃိသတးန့ၣ် တၢ်တမံၤတမံၤဟီဒ်န့ၣ် မ့ၢ်ဘၣ်ထွဲဘၣ်ဃးလၢ အဝဲဒၣ်သုးပၢၤကီၢ်ဆၢနီၤ အဝဲဒၣ်ဥက္ကဋ္ဌကောင်စီန့ၣ် ယမ့ၢ်ဝံၤန့ၣ် အဝံၤခဲလၢာ်လီၤယၤဒီးနီၤ. တမံၤဟီဒ်န့ၣ်မ့ၢ်နီၤ. အဝဲန့ၣ်ပှၤလၢဟးမၤတၢထီၣ်တၢလီၤတၢ်န့ၣ် ဝဲပိာ်လၢကၢ်အံၤပမီၤဆံၣ် မၤသိးသ့ယၤဒီးနီၤ. အဝဲန့ၣ်ဟီဒ်န့ၣ် တဘၣ်ဃးဝဲဒၣ်ဒီးယၤဘၣ်နီၤ. ယၤန့ၣ် ယအဲၣ်ကညီမိၢ်ဖိလီၤ. ဘၣ်သးတၢ်မုာ်တၢ်ခုၣ်နီၤ. ပှၤထံၣ်လၢ ယတမၤသကိးတၢ်ဒီးကရၢမိၢ်ပှၢ်ဘၣ်, ယမၤလီၤနီၤ. ဒီပုၢ်ဒီဝဲၢ်န့ၣ် ယမၤကိးဒူၣ်လၢလီၤ. ယဂုာ်ကျဲးစၢး ဒ်သိးတၢ်မုာ်တၢ်ခုၣ်ကအိၣ်န့ၣ်မ့ၢ်နီၤ. အဃိန့ၣ် ယဂုာ်ကျဲးစၢးသုးလၢအဟးတဖၣ်န့ၣ်နီၤ, အဝဲသုးလၢအနာ်က့ယၤဒီးနီၤ, တဘၣ်ထွဲဘၣ်ဃးဝဲဒၣ်ဒီးပှၤတဘၣ်, ဒီးဟးမၤထီၣ်ပြဿနာန့ၣ်ယၤဒီးနီၤ. မ့ၢ်နီၤ သရၣ်နီၤ. ကဲ သုးခိၣ်ဆံၣ်သူဘၣ်ဃးဒီးလၢအဝဲဒၣ် BGF န့ၣ်မး, အဝဲ BGF န့ၣ် မ့ၢ်ပှၤကညီလီၤမ့ၢ်ဧါ. အဃိန့ၣ် လၢပှၤကညီအဂီၢ်န့ၣ် BGF န့ၣ် နတၢ်တီတၢ်မုၢ်လၢ် ခါဆူညါန့ၣ်မး နကတီၤပာ်ဒ်လဲၣ်မး. အဝဲန့ၣ်ဒုးမ့ၢ်နၤပၢ အဝဲသရၣ်မးနီၤ, ဒ်သိးနတဲအသိးလီၤနီၤ, ဒီးပ BGF န့ၣ် မ့ၢ်ဒၣ်ကညီဖိန့ၣ် အါလီၤဖျိၣ်ဖိဆၣ်ဖိယၤဒီးနီၤ, လၢပတၢ်မၤပတၢ်မုၢ်လၢ်လၢပပှၤကလုာ်ကညီဖိအဂီၢ်န့ၣ်နီၤ, တမ့ၢ်တၢ်နီတမံၤဘၣ်, ပကသူၣ်ထီၣ်ဝဲဒၣ်နီၤ, တၢ်သူၣ်ထီၣ်ဒိၣ်ဒိၣ်ထီထီ, ဒီးတၢ်သူၣ်ထီၣ်ဖဲ ရွှေကုက္ကို အံၤယၤဒီးနီၤ, ဒ်သိးပကမၤဝဲဒၣ် casino န့ၣ် ဖးဒိၣ် ဒ်သိးလၢထံကီၢ်နီၤ, ဒ်သိးနမ့ၢ်လဲၤလူၤတရူးကီၢ် အမဲရကၤသ့ၣ်န့ၣ် Australia Norway သ့ၣ်တဖၣ်န့ၣ်မး ပဒီဒူၣ်လီၤတဖၣ်န့ၣ် England သ့ၣ်န့ၣ်, အဝဲန့ၣ်ထံကီၢ်တၢ်လီၢ်တဖၣ်န့ၣ် ပှၤသူၣ် casino ဖးဒိၣ်လီၤ. ထံကီၢ်လၢအအိၣ်ဒီး casino တၢ်တၤကျိၣ်တၤစ့န့ၣ်နီၤ ပုၢ်ဒုး ကဲဒိၣ်ထီၣ်ဝဲထံကီၢ်နီၤ, ဒုးလဲၤထီၣ်လဲၤထီထံကီၢ်, ထံကီၢ်လၢ casino အဝဲဒၣ်တၢ်မုာ်တၢ်ပၠီလီၢ်တအိၣ်ဘၣ်, ထံကီၢ်တဖၣ်န့ၣ် တကဲဒိၣ်ကဲထီဘၣ်, တကွၢ်ဒ်သိးလၢ တောင်အာဖရိက သ့ၣ်န့ၣ်မးနီၤ, တၢ်တဖၣ်န့ၣ် တၢ်ကဲဒိၣ်ကဲထီတအိၣ်ဘၣ်, အဃိသတးန့ၣ်နီၤ အဝဲဒၣ်န့ၣ် ယဂုာ်ကျဲးစၢး ဒ်သိးလၢပကမၤဒိၣ်ထီၣ်ဝဲဒၣ် casino ယိၣ်ဖးဒိၣ်, ဒ်သိးလၢပပှၢ်နီၤ ပမၤသကိးတၢ်ဒ်သိးကသ့ ဒီးပကရၢမိၢ်ပှၢ်နီၤ, ဟဲက့ၤမၤသကိးတၢ်တပူၤဃီ, ဖီၣ်စုကဝဲၤခဲလၢာ် ဟဲက့ၤမၤသကိးတၢ်တပူၤဃီနီၤ, တနီၤနီၤန့ၣ် မိၣ်သးမၤသကိးတၢ်ဒီးယၤအိၣ်ဒီဒူၣ်မးနီၤ. အဝဲသနာ်က့န့ၣ် တဲဝဲတဘူၣ်ဘၣ်န့ၣ် သ့ၣ်ညါဒၣ်ဃီ, ဘၣ်ဆၣ်သနာ်က့န့ၣ်နီၤ ခီဖျိတၢ်ဂ့ၢ်အံၤ ပပှၤကလုာ်ကညီဖိနီၤ ဒ်သိးပှၤထံပှၤကီၢ်ကဒိၣ်ထီၣ်ထီထီၣ်အဂီၢ်န့ၣ်နီၤ, ပဝဲသုးပၢၤကီၢ်ဆၢန့ၣ် ပသူၣ်ထီၣ်ပာ်တ့ၢ်ဝဲနီၤ တၢ်တၤကျိၣ်တၤစ့ အလီၢ်န့ၣ် အိၣ်နီၤဆံးဆံးဖိ, ဒ်သိးကီၢ်ဒိၣ်ကီၢ်ထီဒ်ယတဲတ့ၢ်အသိးန့ၣ်မးနီၤ, အဝဲန့ၣ်နစိၤစါလ့လၢ်ကွၢ်ယၤဒီးနီၤ, ဆဲးကျိးဒီးသမုၣ်သကိးလၢထံကျဲကီၢ်ချၢန့ၣ်နီၤ ကီၢ်လၢဒိၣ်ထီၣ်တဖၣ်န့ၣ် casino ခဲထဲယိၣ်န့ၣ်အိၣ်ကိးဖျၢၣ်ဒဲးလီၤ. အဃိန့ၣ် ဒ်သိးပ ရွှေကုက္ကို ကလဲၤထီၣ်လဲၤထီအဂီၢ်န့ၣ် သုတမ့ၢ်လၢ ဖ့ကုက္ကို တဂ့ၤအဂီၢ်န့ၣ်ဒီး ပကမၤလၢအဂ့ၤယၤ ခဲအံၤန့ၣ် ရွှေကုက္ကို အံၤန့ၣ် ကဲထီၣ်မးလၢ ဖ့ကုက္ကို လံနီၤ. အဃိန့ၣ် လီၤသးဘၣ်ယိၣ်ယၤဒီးနီၤ အဝဲန့ၣ်မ့ၢ်လၢယတၢ်မုၢ်လၢ်လၢကညီဖိအဂီၢ်လီၤယၤဒီးနီၤ သရၣ်. ခဲခဲဘၣ်ဃးလၢမုၢ်ကျိၤဝဲၤကွာ်တကပၤန့ၣ်မး, သုးခိၣ်ဆံၣ်သူတဲဝဲလၢတဘျးစဲအသးဒီးပယီၤဘၣ်န့ၣ် သုးခိၣ်ဆံၣ်သူနဲနဲဒီးတဲက့ၤလၢအဂ့ၢ်ဒ်လဲၣ်မးနီၤ. တၢ်တခါအံၤန့ၣ် ဘၣ်ထွဲဝဲဒၣ်လၢ စံးပှၤယ့ကီမတ့ၢ်အံၤန့ၣ်နီၤ သရၣ်, ပမၤစံးပှၤယ့န့ၣ် တမ့ၢ်ထဲပပှၤတဖုဘၣ်, ပှၤထံၣ်လၢပှၤတဖုလီၤ. သနာ်က့ ပကညီမိၢ်ဖိန့ၣ် ပလီၤကီဒီးအိၣ်လၢတၢ်မုာ်တၢ်ခုၣ်, ယဂုာ်ကျဲးစၢးဒီးယတူၢ်ဆါယသးလီၤမးနီၤ. ဘၣ်ဃးလၢ ထွံၣ်ပယီၤန့ၣ်နီၤ ပှၤတဲပှၤကျီၢ်မီၤဆံၣ်သူ, ထွံၣ်မီၤဆံၣ်သူ နလဲၤမၤတကျီၢ်ဒီးပယီၤန့ၣ် မ့ၢ်နမၤသကိးတၢ်ဘၣ်ဃးလၢစံးပှၤယ့ နမၤထဲက့န့ၣ် တမ့ၢ်ဘၣ်ပုၢ် နီၤ သရၣ်နီၤ. အဝဲတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤန့ၣ် ဘၣ်ထွဲဘၣ်ဃးန့ၣ် ပှၤတနီၤနီၤန့ၣ်မၤဝဲနီၤ, မၤဝဲန့ၣ် ပမၤတရူး ပမၤတရူးန့ၣ် ဒ်သိးပတၢ်လဲၤထီၣ်လဲၤထီ ကျိၣ်စ့လၢမၤန့ၢ်န့ၣ်နီၤ ပကသူၣ်ထီၣ်ပတၢ်လီၢ်တၢ်ကျဲ ပပှ့ၤကျိပှ့ၤဝါ, ဘၣ်ဆၣ်ပှၤတနီၤနီၤန့ၣ်နီၤ ထၢလၢအထၢပူၤဝံၤလီၤဒ်န့ၣ် တၢ်ဒီးယိာ်ယၤ တၢ်ပအိၣ်ဒီးယိၤကီၢ်ဒီးနီၤ, တၢ်ဒီးယိာ်လီၤဒုဒီးယိာ်လူၤဖီၣ်ဝဲပှၤစံးပှၤယ့သမားဒီးတနီၤနီၤန့ၣ် ပဝဲဒၣ်န့ၣ် ပဘၣ်အိၣ်တီၢ်ဒီးဒ်အံၤ, အဃိသတးန့ၣ် ပအိၣ်လၢတၢ်ကပၤအံၤနီၤ ပလီၤဂာ်တီၤလၢအိၣ်လၢတီၤ လၢတၢ်ခၢၣ်သး ပဘၣ်ဒိဘၣ်နာ်နးမး ဘၣ်ဃးလၢ တၢ်မၤသကိးဒီးပယီၤန့ၣ် ပယီၤတဟ့ၣ်ပှၤကျိဝဲ, ပကလဲၤအီၣ်ပယီၤလါလဲယၤလဲၣ်, ပသုးပဘၣ်လုၢ်အီၣ်လီၤဝဲ. အဃိသတးန့ၣ်နီၤ ပှၤထံၣ်ဘၣ်မ့ၢ်မ့ၢ်လီၤ. သနာ်က့ ဒ်သိးကအီၣ်ဘၣ်အီဘၣ်ကလၢပှဲၤအဂီၢ်ဒီးတနီၤတပီၤ ပှၤခံဒီးအိၣ်ဝဲယၤဒီးနီၤ. အဝဲန့ၣ်မ့ၢ်နီၤ နသိၣ်သးဘၣ်လီၤယၤနီၤနီၤ လၢယတၢ်ကတိၤဖီခိၣ်န့ၣ်ယၤနီၤသရၣ်နီၤ. သုးခိၣ်ဆံၣ်သူၣ် ပကသံကွၢ်နၤ တၢ်သံကွၢ်လၢခံကတၢၢ်တဖျၢၣ်နီၤ. ဘၣ်ဃးလၢနပှၤကညီမူဖိအဂီၢ်န့ၣ် နအဲၣ်ဒိးတဲထွဲဟ့ၣ်ဂံၢ်ဘါထွဲဒီး နအဲၣ်ဒိး နတၢ်ဂ့ၢ်တၢ်ကျိၤတမံၤမံၤလၢနကတဲလၢနပှၤကလုာ်အဖီခိၣ်န့ၣ်မး လၢနပှၤကလုာ်ပှၤကညီန့ၣ်. မ့ၢ်မ့ၢ်မ့ၢ် ဘၣ်ဃးလၢတၢ်လံၣ်န့ၣ် စးထီၣ်မးလၢယအိၣ်လၢ KNU ဒီးယလံၣ်ဝံၤလံၣ်ဝီၤ ယက့ၤလီၤဆူ DKBA, ယလံၣ်ဝံၤလံၣ်ဝီၤ ဒီးခဲအံၤယတုၤဒီးလၢ BGF ဒီးယလံၣ်ဝံၤလံၣ်ဝီၤ ဒီးတယံာ်မးန့ၣ် မ့ၢ်ယကတုၤအံၤလၢဖဲလၢတဖုလဲၣ်န့ၣ် ယဆုံးဖြတ်ကယီကယီလီၤမ့ၢ်နီၤ. သနာ်က့ ယဘၣ်သးဟးထီၣ်က့ၤလၢ BGF အံၤဖးယံာ်လံ. သနာ်က့ ယကဘၣ်လဲၤလၢကျဲအဂၤန့ၣ် ယလဲၤတဖျိဒံးဘၣ်အဃိန့ၣ်နီၤ. ဘၣ်ဃးလၢတၢ်ကတိၤဒ်အံၤန့ၣ်နီၤ ယလံၣ်ပာ်လၢညါလံၤလံၤလံမ့ၢ်နီၤ. ပမ့ၢ်တမၤဒ်အံၤဘၣ်န့ၣ် ပအိၣ်မူတသ့ဘၣ် ပသုးပၢၤကီၢ်ဆၢအံၤ ပဘၣ်ယီၢ်ချံခံကပၤခံကပၤနီၤ ပကွၢ်လၢမ့ၣ်အူမ့ၢ်ဒိၣ်ဒီးပဘၣ်လူလီၤ မ့ၣ်အူမ့ၢ်ဆံးဒီးပဘၣ်လူလီၤယၤဒီးနီၤ. ပှၤပၢၤဘၣ်ဃးလၢထံဂ့ၢ်ကီၢ်ဂ့ၢ်န့ၣ် ပတနၢ်ပၢၢ်ဘၣ်ယၤ ပသုးပၢၤကီၢ်ဆၢအံၤ အဃိသတးန့ၣ် ပထံၣ်လိာ်သးလၢခံတဘျီဒီးနီၤ ပကကတိၤသကိးတၢ်လၢမုာ်လီၤယၤဒီးနီၤ တၢ်ဘျုးနီၤ. သရၣ်ထံၣ်လိာ်သးလၢခံနီၤ OK နီၤ အောင်စိုးလၢစဲနီၤ ဒီးပာ်လၢစဲဝဲကိးဂၤဒဲးန့ၣ်. ပှၤတၢ်ဘျုးတၢ်ဖှိၣ်ပှၤဒိၣ်လီၤသုးခိၣ်ဆံၣ်သူၣ် ပှၤနၤအံၤ ဘၣ်ဃးလၢတၢ်လံၣ်တၢ်လီလၢပှၤကလုာ်ပှၤကညီဟီၣ်ခိၣ်ဒီး နၤဒုးပာ်နၤနၢ်ပၢၢ်လီၤမး ဆံးဆါလီၤအဃိန့ၣ် ဆူညါဒီးတၢ်ဂ့ၢ်တၢ်ကျိၤမ့ၢ်ဒီး ပကသံကွၢ်နၤဒီး စးထီၣ်လံၣ်အါထီၣ် လံၣ်မ့ၢ်နၢၤဘၣ်နီတမံၤနီၤ သုးခိၣ်ဆံၣ်သူၣ် တၢ်ဘျုးတၢ်ဖှိၣ်လီၤ. ဘၣ်ဃးလၢပသုးပၢၤကီၢ်ဆၢအံၤနီၤ ဒ်ပတဲတ့ၢ်သိးလံယၤဒီးနီၤ ပလံၣ်တ့ၢ်လံၣ်လီတၢ်ဖးယံာ်လံဒီး ထံဖိကီၢ်ဖိကမျၢၢ် လီၤဆီဒၣ်တၢ်ကညီကလုာ်ယၤဒီးနီၤ ပှၤကညီဖိကညီမိၢ်ဖိန့ၣ်ယၤ မ့ၢ်ဘၣ်သးနာ်အီၤဒံးပှၤဒီးနာ်အီၤယၤဒီးနီၤ ပတတဲလၢအဂ့ၢ်လၢၤဘၣ်. တနီၤနီၤဒုး ကနာ်အီၤဒီးကအိၣ်ဝဲယၤဒီးနီၤ ဘၣ်ဃးဒီးပသုးပၢၤကီၢ်ဆၢ ပှၤမ့ၢ်ကိးကိးဒၣ်ဝဲထွံၣ်မီၤဆံသူၣ် ကျီမီၤဆံသူၣ် သနာ်က့န့ၣ် ယမၤလၢအဂ့ၤကတၢၢ်လီၤ. လီၤဆီဒၣ်တၢ်ဒီပုၢ်ဒီဝဲၢ်လၢကီၢ်ချၢ ဟဲက့ၤဃုထံၣ်သ့ၣ်ညါ ဟဲက့ၤသ့ၣ်ညါဃုကွၢ် သုကသ့ၣ်ညါဘၣ်ယၤဒီးနီၤ တၢ်အိၣ်သးဒ်လဲၣ် တၢ်မၤသးဒ်လဲၣ် ပဘၣ်တူၢ်တၢ်ဒ်လဲၣ်န့ၣ်မ့ၢ်နီၤ. အဃိသတးန့ၣ် အဲၣ်ဒိးတဲလီၢ်ခံကတၢၢ်ဒ်န့ၣ်လီၤယၤနီၤနီၤ တၢ်ဘျုးလီၤယၤနီၤနီၤသရၣ်.